တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤလီၤ. တနံၤညါအံၤ ပမ့ၢ်ကွၢ်လၢအမုၢ်နံၤမုၢ်သီ မ့ၢ်ဝဲဒၣ်လါ October 1 သီ, ဒီးမ့ၢ်စ့ၢ်ကီးလါအသီတလါ, ဒီးနံၣ်အသီတနံၤလၢကစၢ်ဟ့ၣ်ပှၤ လၢပကလဲၤခီဖျိသကိးတၢ် လၢကစၢ်ယွၤအဂံၢ်အဘါ, ဒီးတနံၤညါအံၤ ပအိၣ်ဒီး ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်သ့ၣ်တဖၣ်အါမး လၢဘူၣ်သကိးဘါသကိးတၢ် လၢသုးဘူးသးစူၤကစၢ်အခီၣ်ထံးမဲာ်ညါ, အဃိဒီးပသးခုဒိၣ်မး ဒီးပစံးဘျုးက့ၤကစၢ်ယွၤ လၢကစၢ်အတၢ်ကတဲာ်ကတီၤသ့ၣ်တဖၣ်အဃိလီၤ. ဒီးတနံၤညါအံၤဒ်ပှၤပၢၤလီၢ်ဆ့ၣ်နီၤ ပပုၢ်သရၣ်အဝဲဒၣ်ဖးဖျါထီၣ်ကစၢ်အကလုၢ်ကထါ ထဲတတီၤလီၤ. 23, ထါစံးထီၣ်ပတြၢၤ 23 အဆၢဖိ 2 လၢအမ့ၢ်ဝဲဒၣ်စီၤဒၤဝံးအထါန့ၣ်လီၤ. ဒီးတနံၤညါအံၤ ပကမၤလိသကိးတၢ်ဂ့ၢ် လၢအမ့ၢ်ဝဲဒၣ် သိလၢအိၣ်လၢသိကရၢၢ်, သိလၢအိၣ်လၢသိကရၢၢ်. ပမ့ၢ်ကွၢ်လံာ်ထါစံးထီၣ်ပတြၢၤ 23 ဒီးတဆၢညါ အဝဲမ့ၢ်ဝဲဒၣ် စီၤဒၤဝံး အတၢ်အုၣ်သးလၢဘၣ်ဃးဒီးကစၢ်ယွၤအတၢ်မၤဘၣ်အီၤန့ၣ်လီၤ. ဒီး ထါလၢမ့ၢ်ဝဲဒၣ်စီၤဒၤဝံးန့ၣ် မ့မ့ၢ်ဒၣ်ကယဲၢ်စီၤပၤ, ဒီးမ့မ့ၢ်ဒၣ်ကယဲၢ်ပှၤလၢအအိၣ်ဒီးအစိအကမီၤ, မ့မ့ၢ်ဒၣ်ကယဲၢ်ပှၤလၢကဘၣ်တီခိၣ်ရိၣ်မဲကဲထီၣ်ခိၣ်နၢ်လၢပှၤအံၣ်စရ့လးဖိသ့ၣ်တဖၣ်အဖီခိၣ် အမဲာ်ညါဘၣ်ဆၣ်သနာ်က့ဒီး လၢကစၢ်ယွၤအမဲာ်ညါ ပထံၣ်ဘၣ်လၢမ့ၢ်ပှၤတဂၤလၢဆီၣ်လီၤအသး, ဒီးအဝဲဒၣ်ဒိလီၤအသး, တမ့ၢ်သးတမ့ၢ်တၢ်နီတမံၤဘၣ်. လၢကစၢ်ယွၤအမဲာ်ညါ သးတမ့ၢ်တၢ်နီတမံၤဘၣ်, သးမ့ၢ်ဒၣ်သိဖိတဒုန့ၣ်, သးမ့ၢ်ဒၣ်သိဖိလီၤ, လၢအတသ့ၣ်ညါတၢ်နီတမံၤဘၣ်. သးလိၣ်ဘၣ်ကစၢ်ယွၤထီဘိတဘိယူၢ်ဃီ, လၢကစၢ်ယွၤကပၢဒီးပၢၤအီၤဒီးဆှၢအီၤလၢအတၢ်အိၣ်မူအပူၤန့ၣ်လီၤ. ကစၢ်ယွၤအကလုၢ်ကထါ ပမ့ၢ်ကွၢ်လၢလံာ်ထါစံးထီၣ် 23 အပူၤန့ၣ်တဲဝဲဒၣ်, ဒုးကိၢ်လီၤယၤလၢအီၣ်ဆၣ်လီၤလါဟ့အပူၤ, ဆှၢယၤလၢထံဂၢၢ်အနံၤလီၤ. ဆှၢယၤလၢထံဂၢၢ်အနံၤန့ၣ်လီၤ. တနံၤညါအံၤ စီၤဒၤဝံး အဝဲဒၣ်သ့ၣ်ညါဝဲဒၣ် တၢ်လၢသိန့ၣ်လိၣ်ဘၣ်ဝဲဒၣ် တၢ်အီၣ်ဆၣ်အလီၢ်လၢအလါဟ့, ဒီးကဘၣ်မ့ၢ်ဝဲဒၣ် organic, တမ့ၢ် chemical ဘၣ်, တမ့ၢ်တၢ်လၢအဃါဃုာ်လီၤအသးဒီးတၢ်နီတမံၤဘၣ်, မ့ၢ်ဒၣ် organic လၢအမ့ၢ်ဝဲဒၣ် တၢ်အီၣ်တၢ်အီလၢအလါဟ့ လၢအသံကစဲၣ်သ့ၣ်တဖၣ် လၢကဘၣ်အီၣ်အီဝဲဒၣ်အဂီၢ်န့ၣ်လီၤ. အဃိဒီးပကထံၣ်ဘၣ်လၢကစၢ်ယွၤအတၢ်ကတဲာ်ကတီၤန့ၢ်အီၤ တၢ်အီၣ်လၢအမ့ၢ်ဝဲဒၣ်အီၣ်ဆၣ်လီၤလါဟ့ လၢသိဖိအဂီၢ်, ဒီးတနံၤညါအံၤ အီၣ်ဆၣ်လီၤလါဟ့ ဘၣ်တၢ်ဒိလီၤအီၤဒ်အမ့ၢ်ဝဲဒၣ် ယွၤအကလုၢ်ကထါန့ၣ်လီၤ. ယွၤအကလုၢ်ကထါလၢတဃါဃုာ်လီၤအသးဒီးတၢ်နီတမံၤဘၣ်, အိၣ်ဒီးအထူးအစီ အဝံၣ်အဘဲ လၢဟ့ၣ်က့ၤပှၤလၢတၢ်ဂံၢ်တၢ်ဘါအသီန့ၣ်လီၤ. စီၤဒၤဝံး အဝဲဒၣ်ကဲစီၤပၤ အိၣ်ဒီးတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အါမး လၢအတၢ်လဲၤခီဖျိအပူၤန့ၣ်လီၤ. အဝဲလိၣ်ဘၣ်ဝဲဒၣ်ကစၢ်ယွၤ ဒီးလိၣ်ဘၣ်ဝဲဒၣ်ကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ်အီၣ်ဆၣ်လီၤလါဟ့ ဒ်သိးဒီးအဝဲအ stress သ့ၣ်တဖၣ်, အဝဲ depression သ့ၣ်တဖၣ်, ဒီးပကတဲတၢ်လၢအဆီၣ်သနံးအီၤသ့ၣ်တဖၣ်အဖီခိၣ်န့ၣ် ကန့ၢ်ဘၣ်က့ၤတၢ်ဂံၢ်တၢ်ဘါအဂီၢ်, အဝဲလိၣ်ဘၣ်ဝဲဒၣ် တနံၤညါအံၤကစၢ်ယွၤလၢအမ့ၢ်ဝဲဒၣ်အပှၤကွၢ်သိန့ၣ်လီၤ. အဃိဒီးပမ့ၢ်ကွၢ်က့ၤလၢစီၤဒၤဝံးအတၢ်အိၣ်မူ တၢ်လၢအဘၣ်လဲၤခီဖျိဝဲဒၣ်, တၢ်လၢအဟဲဘၣ်အီၤ, တၢ်ခံမံၤလၢအမ့ၢ်ဝဲဒၣ် တၢ်လၢအဘၣ်အီၤလၢဟံၣ်ဃီအပူၤ, ဒီးတၢ်လၢအဘၣ်အီၤလၢဟံၣ်အချၢသ့ၣ်တဖၣ်န့ၣ်လီၤ. အိမ်တွင်းပြဿနာ, ဒီးတကးဒံးဘၣ် လၢ နိုင်ငံရေးပြဿနာ တခီပၤစ့ၢ်ကီး ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. အဃိဒီး တနံၤညါအံၤ စီၤဒၤဝံး အဝဲဒၣ်အတၢ်အုၣ်သးသ့ၣ်တဖၣ် လၢလံာ်ထါစံးထီၣ်ပတြၢၤ 23 အံၤအပူၤန့ၣ်ဒီး ပထံၣ်ဘၣ်လၢကစၢ်ယွၤ မ့ၢ်ပှၤကွၢ်သိအဂ့ၤ လၢအဝဲဒၣ်အဂီၢ်, လၢအဝဲဒၣ်အတၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. အဃိဒီးတနံၤညါအံၤ ဒ်စီၤဒၤဝံး အဝဲဒၣ်အိၣ်လၢကစၢ်အဂၢၤပူၤ လၢပှဲၤဝဲဒၣ်ဒီး တၢ်လၢတၢ်ပှဲၤ လၢကစၢ်ယွၤကတဲာ်ကတီၤန့ၢ်အီၤအသိးန့ၣ်, တနံၤညါအံၤ ပဝဲကိးဒံးနီၢ်ဂၤဒဲး, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး, ဒီးပမ့ၢ်ပှၤလၢအဘၣ်ထွဲဒီးကစၢ်ယွၤအသိးန့ၣ်, ဒ်တၢ်ဂ့ၢ်အခိၣ်တီလၢအစံးဘၣ်ပှၤ သိလၢအိၣ်လၢသိကရၢၢ် တနံၤညါအံၤ ပမ့မ့ၢ်သိလၢအိၣ်လၢသိကရၢၢ်အပူၤန့ၣ်, မ့ၢ်တၢ်လၢတၢ်ပှဲၤလၢပဂီၢ်န့ၣ်လီၤ. သိတနီၤနီၤ အဲၣ်ဒိးဟးထီၣ်လၢတၢ်ချၢ, သိတနီၤနီၤအိၣ်လၢသိကရၢၢ်အချၢ, ဒီးသိတနီၤနီၤလၢလူၢ်ဖဲအသး မၤဖဲအသး, အိၣ်ဝဲအကလုာ်ကလုာ်မ့ၢ်မ့ၢ်န့ၣ်လီၤ. ပတဲအိၣ်တၢ်လၢာ်တန့ၢ်ကတၢၢ်တသ့ဘၣ်. ဘၣ်ဆၣ်တနံၤညါအံၤ ပမ့မ့ၢ်သိလၢအိၣ်လၢသိကရၢၢ်အပူၤန့ၣ်, တနံၤညါအံၤ ဒ်ကစၢ်အကလုၢ်ကထါအခီၣ်တဃာ်လၢပဖးဒီးပနၢ်ဟူတ့ၢ်လံအီၤအသိး, ပကမၤလိသကိးတၢ်ဂ့ၢ်ဖိထဲခံဘီန့ၣ်လီၤ. တၢ်ဂ့ၢ်ဖိထဲဒၣ်ခံဘီန့ၣ်လီၤ. တၢတဘီ, ပှၤလၢအိၣ်လၢသိကရၢၢ်အပူၤန့ၣ် လၢပှဲၤဒီးတၢ်အီၣ်တၢ်အီလီၤ. လၢပှဲၤဒီးတၢ်အီၣ်တၢ်အီန့ၣ်လီၤ. တနံၤညါအံၤ တၢ်အီၣ်တၢ်အီလၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ပလိၣ်နီၢ်နီၢ်န့ၣ်, မ့ၢ်တၢ်အီၣ်ဒ်လဲၣ်တကလုာ်လဲၣ်. မ့ၢ်တၢ်အီၣ်ဒ်လဲၣ်တကလုာ်လဲၣ်. ပမ့ၢ်ကွၢ်လၢလံာ်ယဲၢ်မိၤၡ့ အဆၢဒိၣ် 8 ဆၢဖိ 3 န့ၣ်, ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤလီၤတံၢ်လီၤဆဲးဒ်အံၤန့ၣ်လီၤ. လံာ်ယဲၢ်မိၤၡ့ အဆၢဒိၣ် 8 အဆၢဖိ 3 န့ၣ် တဲဝဲဒၣ်, ဒီးဒုးဆီၣ်လီၤနသး, ဒီးဒုးသၣ်ဝံၤနသး, ဒီးဒုးအီၣ်နၤလၢမၤနၤ, လၢနတသ့ၣ်ညါဘၣ်အီၤဒီး, နပၢ်တဖၣ်တသ့ၣ်ညါဘၣ်အီၤ, ဒ်သိးအကဘိးဘၣ်သ့ၣ်ညါနၤလၢ ပှၤကညီမူဝဲထဲလၢကိၣ်တမ့ၢ်ဘၣ်, မ့ၢ်လၢဖဲဒၣ်တၢ်လၢအထီၣ်ဖျဲးလၢယွၤအထးခိၣ်တမံၤလၢ်လၢ်သတးဒီး ပှၤကညီမူဝဲလီၤ. တနံၤညါအံၤ ကစၢ်ယွၤအပူၤန့ၣ်အိၣ်ဒီးတၢ်လၢတၢ်ပှဲၤလီၤ. တမ့ၢ်ထဲဒၣ်လၢတၢ်အီၣ်အဃိဒီးပမူဘၣ်. ပမူ, ပအိၣ်ဒီးတၢ်မူအသါ, ပအိၣ်ဒီးတၢ်ဂံၢ်တၢ်ဘါလၢတနံၤညါအံၤန့ၣ် မ့ၢ်ဝဲဒၣ် by the grace of God, ခီဖျိလၢကစၢ်ယွၤအတၢ်သးကညီၤဒီးအတၢ်ဘျုးတၢ်ဖှိၣ်, ဒီးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်တအိၣ် ပမူတသ့ဘၣ်. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်တအိၣ်န့ၣ်ဒီး ပကလဲၤထံၣ်ဘၣ် တၢ်အီၣ်ဆၣ်လီၢ်လါဟ့သ့ၣ်တဖၣ် လၢဖဲလဲၣ်ပူၤလဲၣ်. ပကဘၣ်ဆိကမိၣ်ထီၣ်က့ၤစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 19 အဆၢဖိ 10 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်လဲၣ်. 19:10 န့ၣ် တဲဝဲဒၣ် ပသးကွံအီၤအလီၢ်အိၣ်ဒိးန့ၢ်ထူ, ဒီးဒိးန့ၢ်ထူအစီထံလၢအအါန့ၣ်တက့ၢ်လီၤ. မ့ၢ်အဆၢန့ၢ်ကနဲစီ, ဒီးကနဲစီလၢအလီၤဆီလၢကနဲအခိၣ်ထံးအလိၤန့ၣ်တက့ၢ်လီၤ. ကနဲအခိၣ်ထံးအလိၤန့ၣ်တက့ၢ်လီၤ. တနံၤညါကစၢ်ယွၤအကလုၢ်ကထါ ပှၤလၢအလ့ၣ်ဘူးတ့ၢ်သ့ၣ်တဖၣ်သ့ၣ်ညါဝဲလီၤ. ဆၢန့ၢ်ကနဲစီ, ဒီးမ့ၢ်တၢ်တခါလၢအဟ့ၣ်ပှၤလၢတၢ်သူၣ်မံသးမုာ်, ဒီးမ့ၢ်တၢ်တခါလၢအမၤပှဲၤက့ၤပသးပနီၢ်ခိ လၢတၢ်ဂံၢ်တၢ်ဘါလၢအလိၣ်ဒီးပှၤန့ၣ်လီၤ. တနံၤညါအံၤ ပမ့ၢ်ကွၢ်က့ၤ ပှၤလၢအဖးကစၢ်ယွၤအကလုၢ်ကထါသ့ၣ်တဖၣ် ဒီးပှၤလၢအဃုသ့ၣ်ညါကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အိၣ်ဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးတကးဒံးဘၣ်အိၣ်ဒီးတၢ်အိၣ်ဆူၣ်အိၣ်ချ့လၢသူၣ်လၢသး လၢနီၢ်ခိနီၢ်ခီစ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်လၢ ကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ်, ကစၢ်ယွၤအတၢ်ကတဲာ်ကတီၤလၢအပှၤဂီၢ်မုၢ်သ့ၣ်တဖၣ်အဂီၢ် လၢကျဲလၢပနၢ်တပၢၢ်အပူၤ, လံာ်ခံမိၤၡ့ ဆၢဒိၣ် 16 ဒီးတဆၢညါ ပမ့ၢ်ဖးကွၢ်န့ၣ် ပကထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ် ဟးထီၣ်လၢကီၢ်အဲၤကူပတူးပူၤဒီးတုၤလၢ ပှၢ်မုၢ်ကနၢအစးထီၣ်အသး, ပှၢ်မုၢ်ကနၢအစးထီၣ်အသး, အဝဲသ့ၣ် လၢတၢ်ကနုာ်လီၤဆူပှၢ်မုၢ်ကနၢအပူၤန့ၣ်ဒီး ကဒူးကဒ့ၣ်တၢ်, အိၣ်ဒီးတၢ်ကဒူးကဒ့ၣ်သ့ၣ်တဖၣ်အါမး လၢတၢ်ကွၢ်ဆၢၣ်မဲာ်လၢပှၢ်မုၢ်ကနၢ, ဖဲန့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်အဝဲသ့ၣ်လၢ ကိၣ်မၤနၤ လၢကအီၣ်ဘၣ်ဝဲအဂီၢ်န့ၣ်လီၤ. တမ့ၢ်လၢကိၣ်မၤနၤအဃိဒီး ပှၤအံၣ်စရ့လးဖိသ့ၣ်တဖၣ်မူဘၣ်. မ့မ့ၢ်တခီန့ၣ် လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဒီးခီဖျိလၢကစၢ်ယွၤအကလုၢ်အဃိသတးဒီး ကိၣ်မၤနၤအံၤကဲထီၣ်အသး အဃိဒီးပှၤအံၣ်စရ့လးဖိသ့ၣ်တဖၣ်မူဝဲဒၣ် လၢပှၢ်မုၢ်ကနၢအပူၤန့ၣ်လီၤ. ကစၢ်ယွၤကတဲာ်ကတီၤန့ၢ်ပှၤအံၣ်စရ့လးဖိသ့ၣ်တဖၣ် ကိၣ်မၤနၤအါမး လၢအတၢ်လဲၤတၢ်လၢပှၢ်မုၢ်ကနၢပူၤလၢအနံၣ် 40 ကစၢ်ယွၤကတဲာ်ကတီၤန့ၢ်အဝဲသ့ၣ်လၢလၢပှဲၤပှဲၤဒီးလၢလၢလီၢ်လီၢ် လၢတနံၤဘၣ်တနံၤအဂီၢ်န့ၣ်လီၤ. တနံၤညါအံၤ နအိၣ်လၢကစၢ်အဂၢၤပူၤဧါ. သိလၢအအိၣ်လၢသိကရၢၢ်အပူၤအဂီၢ်ဒုန့ၣ် တၢ်အီၣ်တၢ်အီသ့ၣ်တဖၣ်လၢပှဲၤလီၤ. နမ့ၢ်အိၣ်လၢကစၢ်အဂၢၤပူၤ, နမ့ၢ်လဲၤတၢ်ဒ်ကစၢ်ယွၤအကလုၢ်ကထါအသိးန့ၣ်, တနံၤညါအံၤ ကိၣ်မၤနၤလၢနဂီၢ်လၢပှဲၤဝဲဒၣ်, ဒီးတၢ်အီၣ်တၢ်အီလၢနကအီၣ်ဘၣ်အီဘၣ်အဂီၢ်န့ၣ် တလိၣ်လၢနကိၢ်နဂီၤဘၣ်. ဒ်န့ၣ်အသိးလီၤ. ပကထံၣ်ဘၣ်လၢလံာ် 2 ၡမူၤအ့လး အဆၢဒိၣ် 16 အပူၤလီၤ. စီၤဒၤဝံး အဝဲဒၣ်ဘၣ်ဃ့ၢ်ဝဲဒၣ်, ဖဲလၢအဝဲဒၣ်ဘၣ်ဃ့ၢ်အဆၢကတီၢ် မ့ၢ်စီၤပၤတဂၤလီၤ. လၢအအိၣ်လၢနီပူၤအခါဒုန့ၣ် ကအီၣ်ဒၣ်တၢ်အီၣ်တၢ်အီလၢအဝံၣ်အဘဲ, ကအီၣ်တၢ်အီၣ်တၢ်အီလၢအိၣ်ဒီးအထူးအစီ, အိၣ်ဒီးစီၤပၤအတၢ်အီၣ်တၢ်အီသ့ၣ်တဖၣ်လၢအပှဲၤစီနီခိၣ်လီၤ. ဘၣ်ဆၣ်သနာ်က့ ဖဲလၢအဝဲဒၣ်ဘၣ်ဃ့ၢ်အဆၢကတီၢ်န့ၣ် ဘၣ်ဃ့ၢ်ဒၣ်တဂၤလီၤ. တၢ်အီၣ်တၢ်အီတအိၣ်ဘၣ်, ထံနိတအိၣ်ဘၣ်. ဖဲန့ၣ်န့ၣ် ပကထံၣ်ဘၣ်လၢပှၤတဂၤ ဟဲစိာ်န့ၢ်အီၤကိၣ်, ဒီးဟဲစိာ်န့ၢ်အီၤ တၢ်အီၣ်တၢ်အီသ့ၣ်တဖၣ် လၢလံာ် 2 ၡမူၤအ့လး 16 ပူၤန့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. တဲဝဲဒၣ် စီၤစံဘၤ, ပှၤမဖံးဘိၡ့းအခ့အပှၤ စီၤစံဘၤ အဝဲဒၣ်ဟဲသဂၢၢ်အီၤ, ဒီးဟဲစိာ်န့ၢ်အီၤလၢ ကသ့ၣ်ယီၤလၢအဂီၤကၣ်အသးခံဒု, ကိၣ်အလိၣ် 200, စပံးသၣ်ဃ့အကူၣ် 100, ဒီးတၢ်ကိၣ်အကတီၢ်အတၢ်သၣ် 100, ဒီးစပံးထံဒၢတၢ်ဖံးတဖျၢၣ်အိၣ်ဝဲလၢအလိၤလီၤ. အဟဲဟ့ၣ်ဝဲဒၣ်လၢစီၤဒၤဝံးအဂီၢ်. အဃိဒီးပထံၣ်ဘၣ်လၢ ပမ့ၢ်အိၣ်ဒၣ်လၢကစၢ်အပူၤဂၢၢ်ဂၢၢ်ဖိန့ၣ်ဒီး တနံၤညါအံၤ နမ့ၢ်ဘၣ်လဲၤခီဖျိတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကစၢ်ယွၤအတၢ်ကတဲာ်ကတီၤလၢနဂီၢ်န့ၣ် တလီၤတူာ်လီၤကာ် တလီၤပျံၤလီၤဟိနီတဘျီဘၣ်. အအံၤကစၢ်ယွၤအၢၣ်လီၤတၢ်ဒီးပှၤ, ပမ့ၢ်အိၣ်လၢသိကရၢၢ်အပူၤန့ၣ် တၢ်အီၣ်တၢ်အီသ့ၣ်တဖၣ်ကလၢပှဲၤလၢနဂီၢ်လီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံအသီတကတုာ်စ့ၢ်ကီး ပကထံၣ်ဘၣ်လၢလံာ်ယိၤဟၣ်အဆၢဒိၣ် 6 အဆၢဖိ 1 တုၤလၢ 14 န့ၣ် ပကထံၣ်ဘၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒီးအပျဲၢ်အဘီၣ်သ့ၣ်တဖၣ် လၢကတဲာ်ကတီၤန့ၢ် ပှၤလၢအိၣ်လၢ 5000 ဃၣ်ဃၣ် လၢတၢ်အီၣ်တၢ်အီအဂီၢ်န့ၣ်လီၤ. ပကထံၣ်ဘၣ် ဖိသၣ်တဂၤ အတၢ်အိၣ်ဒီးအီၤမ့ၢ်ဒၣ် ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. ဘၣ်ဆၣ်သနာ်က့ဒီး ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အံၤ ခီဖျိလၢကစၢ်အစိကမီၤအဃိန့ၣ် အါထီၣ်ဂီၢ်ထီၣ်ဝဲဒၣ် အါမးန့ၣ်လီၤ. ပှၤ 5000 ဃၣ်ဃၣ်အံၤအီၣ်တလၢာ်ဘၣ်. အါန့ၢ်အန့ၣ် ပာ်ဖှိၣ်က့ၤဝဲအဆၢကတီၢ် ပိာ်ဝဲဒၣ်ကူ 12 ဒုဒ်န့ၣ်လီၤ. ဒီးလၢကစၢ်အကလုၢ်ကထါပာ်ဖျါဝဲဒၣ် တမ့ၢ်လၢအီၣ်ဘၣ်ဝဲလၢစက့ဘၣ်, တမ့ၢ်လၢအီၣ်ဘၣ်ဝဲစက့ဘၣ်, မ့မ့ၢ်တဂၤတမီဒီးတမီဒ်န့ၣ်တမ့ၢ်ဘၣ်. ဒ်အဝဲသ့ၣ်အသးအိၣ်ဟံးန့ၢ်အသိး ဟံးန့ၢ်ဝဲသ့, အီၣ်ဘၣ်အါယၢ်ပါယၢ် အီၣ်ဘၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ပှၤသ့ၣ်တဖၣ်အံၤ ပကွၢ်က့ၤအဝဲသ့ၣ်အတၢ်အိၣ်မူ ဆ့ၣ်နီၤအိၣ်သဃဲဒီးအိၣ်လၢဖဲလဲၣ်. မ့ၢ်ဒၣ်ပှၤသ့ၣ်တဖၣ်လၢအိၣ်လၢကစၢ်အဂၢၤပူၤ, မ့ၢ်ပှၤသ့ၣ်တဖၣ်လၢဆ့ၣ်နီၤအိၣ်သဃဲဒီးကစၢ်, ဒီးဒိကနၣ်ကစၢ်ယွၤအကလုာ်ကတိၤအတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. တနံၤညါအံၤ ပှၤလၢအိၣ်လၢသိကရၢၢ်အပူၤ တၢ်လၢတၢ်ပှဲၤဒီးအီၤန့ၣ်လီၤ. ပှၤလၢအိၣ်လၢသိကရၢၢ်အပူၤ တၢ်အီၣ်တၢ်အီသ့ၣ်တဖၣ် လၢပှဲၤဒီးအီၤန့ၣ်လီၤ. ကစၢ်ယွၤကဒုးကိၢ်လီၤအဝဲသ့ၣ်လၢအီၣ်ဆၣ်လီၢ်လၤဟ့အပူၤန့ၣ်လီၤ. တၢ်ခံမံၤတမံၤဒီးအကတၢၢ်တမံၤလီၤ. သိလၢအိၣ်လၢသိကရၢၢ်အပူၤန့ၣ် ကျဲတကမၣ်ဘၣ်, ကျဲတဟါမၢ်ဘၣ်. ကျဲတကမၣ်ဘၣ်, ကျဲတဟါမၢ်ဘၣ်. တနံၤညါအံၤ ပကသ့ၣ်နီၣ်ထီၣ်က့ၤ ကစၢ်ယွၤကိးဝဲဒၣ် အပျဲၢ်အဘီၣ်သ့ၣ်တဖၣ်, ကိးဝဲဒၣ်ထီဘိတဘိယူၢ်ဃီ, မုၢ်မဆါတနံၤညါအံၤဒၣ်လဲာ် ကိးပဝဲနၤယၤသ့ၣ်တဖၣ်, ဒီးပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကစၢ်ယွၤကိးဝဲ, ကကိးဝဲတုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. ပကကွၢ်က့ၤလၢလံာ်မးသဲအဆၢဒိၣ် 9 အဆၢဖိ 9 အပူၤန့ၣ် ကစၢ်ယွၤကိးထီၣ်ဝဲဒၣ် မတၤလဲၣ်. ဒီးယ့ၣ်ၡူးဟးထီၣ်ဝဲဖဲန့ၣ်, ဒီးထံၣ်ပှၤကညီတဂၤကိးဝဲအမံၤလၢစီၤမးသဲ ဆ့ၣ်နီၤလၢပှၤဃ့သွဲအလီၢ်, ဒီးစံးဘၣ်အီၤ, ပိာ်ယခံတက့ၢ်. ဒီးဂဲၤဆၢထၢၣ်ဒီးပိာ်အခံလီၤ. ဂဲၤဆၢထၢၣ်ဒီးပိာ်အခံလီၤ. ပှၤဃ့သွဲ, နကပာ်တ့ၢ်နတၢ်ဖံးတၢ်မၤဒီးနကပိာ်ကစၢ်ခရံာ်အခံ တမ့ၢ်တၢ်လၢအညီဘၣ်. ဘၣ်ဆၣ်အဝဲပာ်တ့ၢ်ကွံာ်တၢ်ခဲလၢာ်လီၤ ပိာ်ခရံာ်ခံန့ၣ်လီၤ. အသီတဂၤ, လံာ်ယိၤဟၣ်အဆၢဒိၣ် 1 အဆၢဖိ 34, လံာ်ယိၤဟၣ်အဆၢဒိၣ် 1 အဆၢဖိ 34, ကစၢ်အကလုၢ်ကထါ ပာ်ဖျါဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် ဒီးယထံၣ်ဘၣ်လံ, ဒီးယအုၣ်လံယသးလၢအဝဲဒၣ်န့ၣ်မ့ၢ်ယွၤအဖိခွါလီၤ. မုၢ်ဆ့ၣ်ထီၣ်တနံၤ စီၤယိၤဟၣ်ဆၢထၢၣ်ကဒီးဒီးအပျဲၢ်ခံဂၤ, ဒီးကွၢ်ယ့ၣ်ၡူးလဲၤတၢ်, ဒီးစံးဝဲဒၣ်, ကွၢ်ကွၢ်, ယွၤအသိဖိလီၤ. ဒီးအပျဲၢ်ခံဂၤန့ၣ်နၢ်ဟူအကတိၤတၢ်, ဒီးပိာ်ထီၣ်ယ့ၣ်ၡူးအခံလီၤ. ဒီးယ့ၣ်ၡူးဃၣ်ဃီၤအသး, ဒီးထံၣ်လၢအပိာ်အခံဒီးစံးဘၣ်အီၤ, သုဃုမနုၤတမံၤလဲၣ်. ဒီးအဝဲသ့ၣ်စံးဘၣ်အီၤ, ရၤဘံဧၢ, နအိၣ်နဆိးဖဲလဲၣ်ပူၤလဲၣ်. ဒီးအဝဲဒၣ်စံးဘၣ်အီၤ, ဟဲဒီးကွၢ်တက့ၢ်. ဒီးလဲၤကွၢ်ဖဲအအိၣ်ဝဲ, ဒီးမ့ၢ် 10 နၣ်ရံၣ်ဃၣ်ဃၣ်သတးဒီး, အိၣ်ဒီးအီၤတနံၤန့ၣ်လီၤ. ပကထံၣ်ဘၣ်လၢ 43 တဲဝဲဒၣ်, ဒီးမုၢ်ဆ့ၣ်ထီၣ်တနံၤန့ၣ် ယ့ၣ်ၡူးသးကလဲၤဆူကၤလံၤလါ, ဒီးထံၣ်န့ၢ်စီၤဖံလံးပူးဒီးစံးဘၣ်အီၤ, ပိာ်ယခံတက့ၢ်. ဒီးစီၤဖံလံးပူးဘၣ်ဃးဒီးစီၤအၤဒြ့ဒီးစီၤပ့းတရူးအဝ့ၢ် ဘ့းသစဲဒၤလီၤ. ပှၤပိာ်ကစၢ်ခရံာ်ခံ, ကစၢ်ခရံာ်ကိးအီၤဒီးပှၤပိာ်ထီၣ်အခံ, ကိးဒီးပိာ်ထီၣ်အခံန့ၣ်လီၤ. ကလီၤဝါကျိာ်တဲဝဲဒၣ်, Come, follow me. ပှၤပိာ်ထီၣ်ကစၢ်ခရံာ်အခံန့ၣ်လီၤ. ဒီးဒ်န့ၣ်အသိးလီၤ. ပမ့ၢ်ကွၢ်လၢ လံာ်ယိၤဟၣ်အဆၢဒိၣ် 21 အဆၢဖိ 19 လၢကစၢ်ခရံာ်နီၢ်ကစၢ်ကိးဝဲဒၣ်စီၤပ့းတရူး, 21:19 န့ၣ် တဲဝဲဒၣ်, ဒီးစံးတၢ်န့ၣ် မ့ၢ်အဒုးနဲၣ်လၢအဝဲဒၣ်ကမၤလၤမၤကပီၤယွၤလၢအသံဒ်အံၤဒ်နုၤအဂ့ၢ်လီၤ. ဒီးစံးတၢ်န့ၣ်ဒီးစံးဘၣ်အီၤ, ပိာ်ယခံတက့ၢ်. ဒီးစီၤပ့းတရူးဃၣ်ဃီၤအသး, ဒီးထံၣ်အပျဲၢ်အဘီၣ်လၢယ့ၣ်ၡူးအဲၣ်အီၤတဂၤ ပိာ်ဝဲအခံလီၤ. ပိာ်ကစၢ်ခရံာ်အခံန့ၣ်လီၤ. ပှၤပိာ်ကစၢ်ခရံာ်အခံသ့ၣ်တဖၣ် အပျဲၢ်အဘီၣ် ပမ့ၢ်ကွၢ်ပာ်တ့ၢ်ဝဲဒၣ်အတၢ်ခဲလၢာ်ခဲဆ့, ဒီးပိာ်ထီၣ်ဝဲဒၣ်ကစၢ်ခရံာ်အခံန့ၣ်လီၤ. တနံၤညါအံၤ ပဝဲယွၤအပှၤဂီၢ်မုၢ်လၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါလၢဆၢကတီၢ်နၣ်ရံၣ်ခဲအံၤ, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကစၢ်ခရံာ်ကိးဝဲဒၣ်ပဝဲကိးဂၤဒဲး လၢပကပိာ်အခံ, ဒ်သိးဒီးပကျဲသုတကမၣ်ဒီးပကျဲသုတဟါမၢ်တဂ့ၤအဂီၢ်, လံာ်မးသဲ 16:24, လံာ်မးသဲအဆၢဒိၣ် 16 အဆၢဖိ 24 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်အံၤ, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးဟံးန့ၢ်အထိၣ်စုညါ, ဒီးပိာ်ယခံတက့ၢ်. အပျဲၢ်အဘီၣ်သ့ၣ်တဖၣ်လၢအပိာ်အခံ, ပာ်တ့ၢ်ထိၣ်စုညါတၢ်ဝံတၢ်ယိးခဲလၢာ်, ဒီးဟံးထီၣ်အထိၣ်စုညါ ဒီးပိာ်ဝဲဒၣ်ကစၢ်ခရံာ်အခံန့ၣ်လီၤ. အဃိဒီး တနံၤညါအံၤ ပဝဲသ့ၣ်တဖၣ် ကိးဒံနီၢ်ဂၤဒဲး ကစၢ်ခရံာ်ကိးဃီၤပဝဲသ့ၣ်တဖၣ် လၢပကအိၣ်လၢအဂၢၢ်ပူၤ, ဒီးပကပိာ်အခံအဂီၢ်န့ၣ်လီၤ. အဃိဒီးတနံၤညါအံၤ ပှၤလၢအအိၣ်လၢကစၢ်အဂၢၢ်အပူၤ, ပှၤလၢအပိာ်ကစၢ်ခရံာ်အခံဒီးအိၣ်ဒီးကစၢ် ဒ်သိးသိးသ့ၣ်တဖၣ်အတၢ်အိၣ်မူ အကျဲတကမၣ်ဘၣ်, ဒီးအကျဲတဟါမၢ်နီတဘျီဘၣ်. အဃိဒီးလၢခံကတၢၢ် လံာ် 1 ယိၤဟၣ်အဆၢဒိၣ် 2 အဆၢဖိ 6 န့ၣ် ဒုးသ့ၣ်နီၣ်ထီၣ်က့ၤပှၤလီၤတံၢ်လီၤဆဲး လၢကစၢ်အကလုၢ်ကထါတတီၤန့ၣ်လီၤ. ပှၤလၢအစံးဝဲ, ယအိၣ်ယဆိးလၢယပူၤန့ၣ် ဒ်အဝဲဒၣ်လဲၤတၢ်အသိး, အကစၢ်ဒၣ်ဝဲဂ့ၤလဲၤစ့ၢ်ကီးတၢ်ဒ်န့ၣ်အသိးလီၤ. ဒ်ကစၢ်ခရံာ်လဲၤတၢ်အသိး, တနံၤညါပမ့ၢ်စံးလီၤပသး လၢပအိၣ်ပဆိးလၢကစၢ်အပူၤန့ၣ်ဒီး, ပကြၢးလဲၤတၢ် ဒ်ကစၢ်အနီၢ်ကစၢ်ဒၣ်ဝဲ လဲၤတ့ၢ်လံတၢ်, ဒီးဒ်ကစၢ်အနီၢ်ကစၢ်ဒၣ်ဝဲ ပျးတ့ၢ်လံပကျဲ လၢပကဘၣ်လဲၤတၢ်အဂီၢ်အသိးတက့ၢ်န့ၣ် အအံၤမ့ၢ်ဝဲဒၣ်ကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. တနံၤညါအံၤ ပှၤလၢအိၣ်လၢကစၢ်အဂၢၤပူၤသ့ၣ်တဖၣ် လၢပှဲၤဒီးတၢ်အီၣ်တၢ်အီလီၤ. တလီၤဒိနီတဘျီဘၣ်. တၢ်သးဝံၣ်လီၤဒိ တအိၣ်ထီၣ်လၢအဝဲဒၣ်အပူၤဘၣ်. ဒ်န့ၣ်အသိး ပှၤလၢအိၣ်လၢကစၢ်အဂၢၤပူၤ လၢမ့ၢ်ပှၤလၢအပိာ်ကစၢ်ခရံာ်ခံဒီး အိၣ်ဘူးဘူးတံၢ်တံၢ်ဒီးကစၢ် အိၣ်လၢကစၢ်အဂၢၤပူၤထီဘိတဘိယူၢ်ဃီသ့ၣ်တဖၣ် အကျဲတကမၣ်ဘၣ်, အကျဲတဟါမၢ်နီတဘျီဘၣ်. ဒ်တၢ်မၢဖိသ့ၣ်တဖၣ်, ဒ်ကစၢ်အပျဲၢ်အဘီၣ်သ့ၣ်တဖၣ် လၢအစူးကွံာ်ညိကွံာ်တ့ၢ်တၢ်ခဲလၢာ်ဒီးပိာ်ကစၢ်ခရံာ်ခံအသိးန့ၣ် တနံၤညါအံၤ ပှၤကိးဒံနီၢ်ဂၤဒဲး, ပှၤကိးဒံနီၢ်ဂၤဒဲးစ့ၢ်ကီး တၢ်လၢပကဘၣ်စူးကွံာ်ညိကွံာ်သ့ၣ်တဖၣ် ပကစူးကွံာ်ညိကွံာ်တ့ၢ်အီၤ, ဒီးပကပိာ်ကစၢ်ခရံာ်အခံ, ပကအိၣ်သကိးလၢကစၢ်အဂၢၤပူၤ, ဒ်သိးဒီးတနံၤညါအံၤ ပကျဲသုတကမၣ်, ဒီးပကျဲသုတဟါမၢ် လၢပသးသမူအတၢ်လဲၤအပူၤန့ၣ်တဂ့ၤ. ပှၤလၢအိၣ်လၢကစၢ်အဂၢၤပူၤ မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. သိလၢအိၣ်လၢသိကရၢၢ်အပူၤ မ့ၢ်တၢ်လၢတၢ်ပှဲၤလၢအဂီၢ်အသိးန့ၣ်, တနံၤညါအံၤ ခီဖျိလၢပအိၣ်လၢကစၢ်အဂၢၤအပူၤအဃိန့ၣ်, ယွၤအတၢ်လၢတၢ်ပှဲၤသ့ၣ်တဖၣ် ကမ့ၢ်ဝဲဒၣ်လၢနၤယၤပဝဲကိးဂၤဒဲးအဂီၢ်တက့ၢ်န့ၣ်, အမ့ၢ်တနံၤညါအံၤ တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတဆံးတက့ၢ်, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်သကိးပသး လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.